ဒ်သိးထံၣ်ထီၣ်ဘၣ်နီၤ, တၢ်မုၢ်ဂၤလၢထံၣ်ထီၣ်ယံၤဘၣ်နီၤ, ကၠီကဒီးဘၣ်နီၤ, တၢ်မုၢ်ဂၤ တၢ်သၢဂၤမးဂ့ၤကတိၤလီၤဘျီလၢဘၣ်ကွၢ်ထွဲတၢ်ဝဲနီၤ, ယဲန့ၣ် သးမ့ၢ်ခုဒီးအဝဲ နမူမုၢ်ဂၤထံၣ်ယဲန့ၣ်, နမူလီၤသးတထံၣ်ယဲၢ်ပီ ၤ, ယဲၢ်ပီၤဘူး, ဘူး ဘူး ဘူးလၢဟ့ၣ်လီၤ, နမူလီၤဝဲလီၤလၢ, တၢ်န့ၣ် အါဒၣ်နီၤ, ထံၣ်ဒီးဖံဘၣ်နမူဖံ, ယမူဖံနီၤ ယဲၢ်ပီၤနီၤယဲၢ်နီၤ ဖိမုၣ်န့ၣ် ဖိမုၣ်န့ၣ်, လၢယဖိကိးဟဲလၢတမၤဘိလၢဘံၣ်ဘီ ဟဲပိာ်အခံ, တံဖးအ့ဧါ, တံဖးအ့ အဝဲဒၣ် နီၢ်ခုမးနီၤ, အဆၢန့ၣ် နီၢ်ခုအိၣ်ဒီး နီၢ်ခုဆၢ နီၢ်ခုအိၣ်လၢ Australia ဒ်ဧါ, နီၢ်န့ၣ် ဆၢန့ၢ်ဝဲဒၣ်တံဖးအ့ အဟံၣ်ဖိဃီဖိမးနီၤ, အဖိတၢ်နထံၣ်ပှ့ၤန့ၣ်, အဖိတၢ်နထံၣ်, အမါထံၣ်တၢ်ယံၤဘၣ်, အဖိ, အဒီမိၢ်ဝၤခဲန့ၣ် ထံၣ်တၢ်နီတဂၤဘၣ်, အဖိသ့ၣ်နီၢ်ဆံးမး, ဆိကမိၣ်, ဆံးလီၤစ့ၢ်နီၤ, ဆိကမိၣ်လီၤစ့ၢ်ဝံၤစါယံၤမး အဃိန့ၣ် ကဟဲကွၢ်လၢကစၢ်, ခဲခါန့ၣ် အိၣ်လၢဟံၣ်အီၤန့ၣ် တၢ်, အဆါန့ၢ်ဝဲဒၣ်ပှၤစဲးဖိ, အခဲန့ၣ်ဝဲတၢ်လီၤနီၤ မုၢ်ဂၤတံၢ်, အဝဲန့ၣ်, ခံဂၤဒီး မုၢ်ဂၤအိၣ်ဆိးချ့နီၤ, မုၢ်ဂၤဝဲယၤနီၤ, အဝဲ, အဝဲန့ၣ် တၢ်ဆိၣ်ဂ့ၤဆိၣ်ဝါဟဲလိာ်ဖျဲၣ်န့ၣ် သ့ၣ်ညါလီၤမ့ၢ်ဂ့ၤ လၢ Australia န့ၣ်, ဒ်သိးထံၣ်ထီၣ်ဘၣ်နီၤ, တၢ်မုၢ်ဂၤလၢထံၣ်ထီၣ်ယံၤဘၣ်နီၤ, ကၠီကဒီးဘၣ်နီၤ မုၢ်ဂၤ, မ့ၢ်ဒၣ်နဖိတဒါမ့ၢ်, ယဖိတဒါ, လၢအဂၤဘၣ်န့ၣ်, ထီၣ်ကၠီ, ဒီးစဲး, လၢထီၣ်ဒီးစဲး, မုၢ်ဂၤဒိးဒီးဂ့ၤတၢ်ဒီး, ယဟဲယကၠီ, မ့ၢ်ယကၠီ, တၢ်ဘျုးဆိက့နီၤ တကဲနီၤ, တၢ်ဘျုး တၢ်ဘျုး တၢ်ဘျုး, တဟါလံ, ယဟးက့ၤလီၤခါခါဒ်, အဝဲန့ၣ် ယဃုဝံသးစူၤလၢယဟဲစဲးခံစဲးမး, ဘၣ်နီတမံၤလၢ, နသးဟဲထီၣ်တၢ်ယၤလီၤနီၤ, တၢ်ဝဲယမိၢ်ဒီးယပၢ်, တၢ်ယမိၢ်ဒီးယပၢ်, မုၢ်ဂၤလၢနမိၢ်ဧါ, တၢ်မုၢ်ဂၤလၢတၢ်ဂ့ၤတခီယံၤလီၤမးနီၤ, ဒီးယမိၢ်လဲၤခိးယၤလၢဆ့ယိၤဒီးကဲလီၤသးလီၤ, တၢ်ဖုလၢနညါပှၤလီၤလံကီလံနီၤ, အိၣ်လၢထံၣ်တၢ်စူၤယၤ အိၣ်လၢ အိၣ်လၢတီအူဧါ, ညီလ့ဘ့ဧါ, ညီလ့ဘ့ဖးဒိၣ်, ဖးဒိၣ်နီၤ, ညီလ့ဘ့န့ၣ် ချၢၣ်လွံၢ်ထူၣ်နီၤ, ယဟဲလၢညါခံအီၤသဝါ ယဘၣ်တထံၣ်ဖံဒီးဖုလဲၣ်, လၢန့ၣ် ဘၣ်စံၣ်နီၤ, ယသၢဂၤ တၢ်မုၢ်ဂၤ, တၢ်မုၢ်ဂၤတၢ်အဝဲတၢ်ဂ့ၤတတိၤလီၤနီၤ မုၢ်ဂၤနီၤ, တၢ်မုၢ်ဂၤ, တၢ်သၢဂၤမးဂ့ၤကတိၤလီၤဘျီလၢဘၣ်ကွၢ်ထွဲဒၣ်ဝဲနီၤ, ယမ့ၢ်သးချံဘၣ်ဆါဒီးဝဲစီၤကမၤကညါကသံလီၤ, ကမၤအံၤန့ၣ်ဟါ, ဖဲန့ၣ် တၢ်တလံညါခါန့ၣ် လၢအဝဲ မဲာ်သးချံထံၣ်တၢ်လံဧါ, ဘဲကျိးလီၤ, တထံၣ်တၢ်နီတဂၤ, လၢညါန့ၣ် အိၣ်လၢဒဲထီလံ, တၢ်ပၢၢ်ဆၢဖိအသးဝဲနီၤ, တၢ်ပၢၢ်ဆၢဖိမ့ၢ်ဘၣ် နီၤ, ပှၤကညီလဲၤအိၣ်, ပှၤတၢ်ပၢၢ်ဆၢဖိတမ့ၢ်ဘၣ်လဲၤအိၣ်, န့ၣ်တၢ်တံတံအဲၣ်နၤဒိၣ်ဒိၣ်လီၤမ့ၢ်ဧါ, ဒိၣ်ဒိၣ်လီၤဝဲနီၤ, ဆါထီၣ်စဲးဖိ ဆါထီၣ်ဘၣ်ကီလီၤနီၤ, စဲး ဆါန့ၢ်ဝၤကိၣ်, ဆါန့ၢ်ဝၤကိၣ်, တၢ်မၤဝဲစဲးဝဲနီၤ, တၢ်လဲၤသ့က့ၤသ့, အိၣ်လၢဟံၣ်လီၤနၤဝဲ, တၢ်ယဟဲ, တၢ်နုၢ်ထံပှ့ၤမ့ၢ်ပှ့ၤ, လွံၢ်မၢ နမ့ၢ်နဖီၣ်ဝဲ, ယဲဒ်, ယလဲၤလၢဒဲထီန့ၣ်, တဒီးကၠီဖုလၢကၠီဟးလိာ်သ့ၣ်မး, အဝဲသ့ၣ်, အဒွးယဲသ့ၣ်ညါဘၣ် တပီၢ်တၢ်သ့ၣ်ညါ ခံသ့ၣ်ညါ ယပီၢ်တၢ်သ့ၣ်ညါ တမၢတၢ်သ့ၣ်ညါဘၣ်, လၢနသုဒွးယဲဒ်, နသုဖီၣ်ယဲန့ၣ်, တကိးယဲဘၣ် ပှဲၤကိးလဲၣ်, ထိၣ်ဝဲဒၣ်လၢအဘ့ၣ်ဒ်, မ့ၢ်တၢ်ခဲန့ၣ်စးလီၤ, ဟဲကၠီၤစ့န့ၣ် ဟဲကၠီၤစ့ ဖီၣ်ဝဲဒ်မ့ၢ် ကကဲယဲပီၢ်တၢ်သ့ၣ်, ဖီၣ်ဝဲ, တၢ်ခုအီၤယၤဒ်န့ၣ်, တၢ်ခုနီၤ, တၢ်ခုဖးဒိၣ်နီၤ, ယမုၢ်ဂၤဖီၣ်ဘၣ်န့ၣ်, ယဘၣ်ဒၣ်န့ၣ်ဖီၣ်ဘၣ်, ညါဝဲညၣ်ဖိပှ့ၤမုၢ်ဒူဖိပှ့ၤနီၤ, တၢ် ကလဲၤမုၢ်ဒၣ်န့ၣ်ထံပှ့ၤ, ဘီဖုမၢ်, ယဖိတဒါ, ယဲန့ၣ် သးမ့ၢ်ခုဒီး အဝဲ နမူမုၢ်ဂၤထံးယဲန့ၣ်, မ့ၢ်နမူလီၤသးတထံးယဲၢ်ပီၤ, ယဲၢ်ပီၤဘူး, ဘူး, ဘူးဘူးလၢ ဟ့ၣ်လီၤ, နမူလီၤဝဲလီၤလၢ, ဟ့ၣ်နၤ, နမူလီၤထံးယဲၢ်ပီၤလၢ, နမူလီၤနီၤနီၤ, ဒ်လၢ, ယမူလီၤထံး, နမူထံးယဲၢ်ပီၤလၢ, ယကဟ့ၣ်ဟဲလီၤယၤ, နမူတထံးလီၤ, မ့ၢ်ကဘၣ်, မူလိၣ်ဘၣ်, မ့ၢ်နမူတမူဘၣ် တမူနမူနၤ, ပဝဲညါပှဲၤနီၤ တနံၤ, ခါမ့ၢ်စ့ၢ် အတၢ်ပျၢ်ကၠိမူယိၤ, ယဖိဒါဘၣ်လဲၤဟံးဆူၣ်, အဒိးစဲးန့ၣ်လၢဝဲကျါန့ၣ်ပထမ, ယဒိၣ်ထီၣ်လၢအဲၣ်တံၢ်နီၤ, နဖိဒါနီၢ်ဆှံကနထံၣ်ဘၣ်ယၤမး, ထံၣ်ဘၣ်ဖိနီတဂၤဘၣ်မ့ၢ်သး, နကသ့ၣ်ယတဲပျးနဝဲနီၤ, အလီၤအဲၣ်မး, အမ့ၢ်ဒၣ်ကပူၤလၢအညၣ်ဝါဝါ အမ့ၢ်ဒၣ် တံၤတံၤနလီၤအဲၣ်မးဒီး, နီၢ်ကီၢ်လီၤ ယဲန့ၣ် မိၢ်မိၢ်ပပၢ်ခံဂၤ နဘူၣ်တံၤတံၤဟံးနၤ, တၢ်ဘျုးဒီး, မ့ၢ်တဲလံဒီး, အလီၤအဲၣ် အလီၤအဲၣ်မး, ဒီးဆ့ၣ်နီၤမး, ဆ့ၣ်နီၤလံ, အမ့ၢ်တလီၤပှၤကညီဖိ အလီၤလၢတရိး, မ့ၢ်မ့ၢ်ဘၣ်တၢ်ခါန့ၣ် ပှၤအရၤလီၤလၢ တလိၣ်ဘၣ် ပအီၣ်ဘၣ်လံ အိၣ်လၢသုဟီ, တၢ်ဘျုးတၢ်ဖှိၣ်လီၤ မၤန့ၢ်အီၣ်ကဲပဒိၣ်ပဒါလီၤဝဲနီၤ, နကသ့ၣ်ခဲခဲန့ၣ် အဝဲက့ၤရၤတၢ်ကစီၣ်လၢယနၢ်ဟူလၢပိာ်မုၣ်အဝဲတဖီလၢၤဘၣ်, အဝဲကပိာ်န့ၢ်ပိာ်ခွါလီၤ, 18 နံၣ်ဆူဖီခိၣ်တုၤလၢ 30 ယနံၣ် ဖုတဲနသးပှၢ်ထဲထဲညါန့ၣ် မ့ၢ်ဘၣ်ခးပယီၤနကခးယဲနီၤ, ဘၣ်မ့ၢ်ယဲန့ၣ် ယၤယၤယၤ, တၢ်မ့ၢ်ဆါယဆဲးဘၣ်လၢဝ့ၢ်ဝ့ၢ်စီၤကသံဒီး, နဖံလၢနမ့ၢ်ဝဲတထံၣ်, နကွၢ်တထံၣ်ဘၣ် တထံၣ်နၤဖဲအသီၣ်လိၤန့ၣ် ပခးဘၣ်, ခးဘၣ်ကျိဘၣ်ယၤ, ပခးဘၣ်, ဟဲတုၤလၢဘျီဒီးအိၣ်, နကဘၣ်ခးတၢ်တမံၤဘၣ်, နကဘၣ်မၤလၢလံာ်စီဆှံဧါ, တၢ်ဂံၢ်တၢ်ဘါမး ယဖုဝဲဒၣ်လၢ နၢ်ဟူဝဲဖုတၢ်ကတိၤဒီး ဖုသူၣ်ဘီၣ်သးစၢ်သးလၢထံလီၢ်ကီၢ်ပူၤသးကဆူၣ်ဘျုးဂၤယိၣ်န့ၣ်, ယဖုတဲဝဲသးပှၢ်န့ၣ် မ်န့ၣ်ကခးပယီၤဒီးဖုန့ၣ်နီၤ, နက့ၤက့ၤလီၤဒီးဖုန့ၣ်နီၤ, ဒီးက့ၤလီၤအပှၢ်လံတအဲၣ်ဘၣ်, ဒူဒူက့ၤအီၤဘၣ်, အန့ၣ် အဒံးဆ့မုၢ်ကက့ၤယူၤမုၢ်ဝဲဒၣ်, မုၢ် အဝဲလၢနမုၢ်ကနီၤခါန့ၣ် နမၤနမဲာ်သးအပိာ်စၢ်ဒ်လဲၣ် နသ့ၣ်ညါမ့ၢ်ဧါ, အဝဲန့ၣ် နဖိတဒါန့ၣ် အမဲာ်သးလီၤကနၤတဂၤဃီလီၤ, နကီလီၤ, အမဲာ်လီၤဒိ 19 ညါန့ၣ်လီၤ, ပပှၤဝံၤန့ၣ် အဖိတဂၤ, 19 နံၣ်ညါလီၤမ့ၢ်နီၤ, ဟဲဟးလၢချ့လၢမ့ၢ်ချ့ဒီး ပကဟးနီၤ, တၢ်လိၣ်တၢ်လဲၤဝဲတစဲးဝဲဒ်န့ၣ်, တၢ်ဒိးနီၤမ့ၢ် နီၤ, တၢ်ဘျုး, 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 ယွၤဆိၣ်ဂ့ၤ, ယွၤဆိၣ်ဂ့ၤ, တၢ်ဆိၣ်ဂ့ၤနီၤ, အဝဲ နမူ နဘူၣ်ယဘၣ်နီၤ, မဲာ်ဆှးအံၤန့ၣ်နီၤ, ဘၣ်ဒိနၢမူလၢနဖံဒီးနဖိခံဂၤဟီ, အဖံဖုဟဲထီၣ်သီယကဒုးနၢမူထံၣ်န့ၣ် နၢမူထံၣ်ယဲၢ်ပီၢ်အံၤလီၤဝဲဒီး ဒုးထံၣ်လံ, နၢမူ, တၢ်ဝဲတမ့ၢ်တၢ်မဲာ်ဆှးအီၤ တၢ်အဲၣ်တၢ်ကွံမးဒံးဧါ, တၢ်အဲၣ်တၢ်ကွံ, ဘၣ်ဖံဖုယၤဒ်ဝဲဒၣ်ဒိၣ်ဖီကွၢ်ယၤ တၢ်ဖးဒိၣ်အထီၣ်နီၤဖုန့ၣ်နီၤ, ဒိၣ်ဂ့ၤထီၣ်နီၤ, ယန့ၣ်ဖုစးထီၣ်ဖံ, ဖီလံၤမၤသးဖှံ, အဒိလံအထံၣ်တမၢတဂၤယဲၢ်ပီၢ်ညါဖုလဲၣ်, ဟဲထီၣ်လၢတၢ်လီၢ်, အဝဲဟဲထီၣ်လံမး, ဟဲထီၣ်သီသီန့ၣ်တၢ်တလီၢ်ကဲဖဲဒုးဒၣ်, ဝဲဒၣ်ဒီးဖံနီၤ, အိၣ်လၢယၤဒုးဃုအဃးဘၣ်ဖံနီၤ, နမူဒ်ဖုန့ၣ်, ဘၣ်အဲၣ်ဒိးသး ဘၣ်အဲၣ်ဒိးသး, နမူထံၣ်နလဲၣ် အါဒၣ်, ဖံနမူဖံ, ယမူဖံနီၤ ယဲၢ်ပီၢ်နီၤယဲၢ်နီၤ, မၤန့ၢ်ဝဲဒၣ်ဝဲ, တၢ်စံၣ်ထံပှ့ၤဖိ ကီၢ်ပှ့ၤဝဲဒၣ်တၢ်စံၣ်ဝဲဒၣ်, တၢ်လူၤထူဝဲ, တၢ်ဘျုးတၢ်ဘျုး, ဖိမုၣ်န့ၣ် ဖိမုၣ်န့ၣ်, ပအဲၣ်လိာ်သးမးနီၤ, ယလံ ယလံကနံၤပသး, ယနံၤခီၣ်ဘှံးလၢ Okay, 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 တၢ်ဘျုးနီၤ. မ့ၢ်ကၠီနမူပူၤဘၣ်န့ၣ်နီၤ. နတဘျုးဒီးယၤတမူ တဘျုး, တဘျုး, ဝဲက့ထံနီၤ. တဘျုးဖံဖုနီၤ. မ့မ့ၢ် ဝဲတဒါလၢအဒါန့ၢ်တၢနီၤ, တန့ၢ်တၢ, ပှၤထံဆး, မ့ၢ်တဟဲကွၢ်နၤဒ်နီၤဖုနီၤ.